ဃီလၢဂ့ၤ, ဂဲၤထၢၣ်လံ, ဂဲၤထၢၣ်မုာ်ထီၣ်မုာ်ဆဲးလီၤဝဲမဲာ် မုာ်ပၢၢ်ထီၣ်လၢန့ၣ်လံဒီး, မံၤမုာ်မုာ်ဒုးတၢ်ဂုၤဂရၢနီၤ ဒီပုၢ်ဝဲၢ်, ယမံၤမနုၤ မိၢ်ကထၢၣ်ယၤ ဆၢဘ့ၣ်ထါ တၢ်ဂုၤဂုၤဒုး တၢ်ချံတ့ၢ်နီၤ, ခဲခဲန့ၣ်တၢ်ဂုၤဂၤနီၤ, ပကက့ၤဃီလၢမူထံး ဆီကီးလံဒီး အမံၤမုာ်မုာ်ဝဲ တဲလၢစးကဲထၢၣ်မၤမ့ၢ်ဘျီ မ့ၢ်ဘျီကွၢ်က့ၤတၢ်တဘိတဘိ, ပမံၤမုာ်ဖိ, မ့ၢ်ဒၣ်တၢ်ဂီၤညါနမၤက့ၤအီၤ ကမုာ်တၢ်လီၤ, ဖီဖီဆီ, ဒုးဘၣ်ကအု, ဖီဖီဆီဒုးဘၣ်ကအုနၤ, ညီဝဲတၢ်ဖီဖီလံ, မ့ၢ်တၢ်ဃုတၢ်ဃု တၢ်ခဲတၢ်ဃုရီကိးမး, ပညီဒီးနီၢ်နီၢ်, မ့ၢ်ဘၣ်ဖျီခီတခီဖျီလၢပရီတခဲ, ပတနီၤနီၤန့ၣ် အိၣ်လၢကံၢ်မဲာ်ပူၤန့ၣ် ဆိကမိၣ်ပကးပခီၣ်ဝံၤလၢ ဖီကၠီလၢကံၢ်မဲာ်ပူၤ အဝဲဟါလီၤခီန့ၣ်ဒုး တၢ်ကိးကျါ, တၢ်ညါပဖီ, ဖီဖီဆီဒီးဘၣ်ကအုနီၤ ပကဟဲအီၣ်စ့ၢ်ကီး, လၢပှၤဘၣ်ပကိးလၢတၢ်ဖီဖီမး, ပှၤကညီဘၣ်တပၤပၤမး, ပဒီပုၢ်ဝဲၢ်ဘၣ်တပၤပၤကကိးဝဲလၢ တၢ်ကပီၤ, တၢ်တနီၤနီၤန့ၣ် တၢ်ဖီဖီ, မ့ၢ်စးလၢပှၤဘၣ်န့ၣ် တၢ်ဖီဖီ, ကဲအီၣ်တၢ်ဖီဖီနီၤ, ဖီဖီကဲ, စးခဲန့ၣ် ပကဲမၤတၢ်လဲၣ်, မၤမ့ၢ်ဘျီ, မ့ၢ်ဘျီ, အိၣ်ဟိ, မ့ၢ်ဘျီန့ၣ် ပဘၣ်ဆူအီၤလၢတၢ်ခါအံၤ, วันนี้เราจะมาทำข้าวหลามกันนะคะ ข้าวหลามนะคะ ก็จะเหมาะกับบรรยากาศเย็นๆ ที่นี่ ที่กัลยานะคะ วันนี้เราจะมาทำข้าวหลามกินกันนะคะ ตอนนี้ก็สายๆ แล้วนะคะ မ့ၢ်တမၤပစးလၢข้าวหลาม မၤစးမ့ၢ်ဘျီ, ပကဟဲမၤစ့ၢ်ကီးမ့ၢ်ဘျီနီၤ ဒီပုၢ်ဝဲၢ်, โอเค ပကဟဲ တ့ၢ်လီၤလၢ တၢ်ခဲပူၤအီၤ, မၤမ့ၢ်ဘျီ, လၢဘၣ်ဘျီပူၤ ခဲမၤအီၣ်မ့ၢ်ဘျီနီၤ, မ့ၢ်ဘျီခဲန့ၣ် ဘၣ်ဆၣ်ပှၤအီၣ်ဝဲလၢပျၢၤပျၢၤလံလီၤနီၤ, ဘၣ်တ့ၢ်လီၤလၢဘၣ်ပူၤ. ဒီပုၢ်ဝဲၢ် တၢ်လၢ PE တခါအံၤန့ၣ်, တမ့ၢ်ဝဲတၢ်လၢ PE ခဲမး PE star နီၤ, PE star ခဲန့ၣ် နဘၣ်စူၣ်လီၤကီၢ်ကၠီနီၤ, တမ့ၢ်လၢ နမၤဘဲၣ်ကၠီဝံၤ နတ့လီၤတ့ထံဃီတစ့နီၤ, နဘၣ်စူၣ်လီၤကီၢ်ကၠီ, ဖးယံာ်ဖိညါက့နီၤ စူၣ်အီၤနီၤ, ဒီးဘၣ်ဘျီန့ၣ် အတမ့ၢ်လၢနကဆူၣ်အီၤ ဘၣ်တအိၣ်ဒၣ်တစ့နီၤ, ကဘၣ်မ့ၢ်ဘၣ်ဘျီနီၤ, ကဘၣ်ကဲဘၣ်ဒၣ်ဝဲလၢ အကဲစီၤပၤမၤမ့ၢ်ဘျီန့ၣ်မး နကမၤဘၣ်တကလုာ်ဒၣ်န့ၣ်တစ့နီၤ, ပကတ့အီၤန့ၣ်နီၤ, နမ့ၢ်တ့န့ၣ် တဘၣ်ဆီၣ်ထိဝဲ ထဲထဲထဲအါတလၢာ်နီၤ, ကမုၢ်ဂၤတဲဝဲ မ့ၢ်န့ၣ် ယတသ့ၣ်ညါအီၤ မ့ၢ်ဒီးပတဲက့ၤပှၤဒီး ပကဟဲ แชร์ความรู้နီၤ, ဟဲ แชร์ လီၤစးစီ ပကသ့ၣ်ညါနီၤ, မ့ၢ်မၤအီၤလၢခံဒီး ဝ့ၢ် တ့ပှဲၤလံနီၤ, အါတလၢာ်, တ့လီၤဘၣ်ဆ့ကဲ โอเค လီၤဆီစ့ၢ်စ့ၢ်ဒီးမၤလၢခဲ အမၤစီၤစ့ၢ်လၢကဲ Christmas နီၤ, လံာ်စီၤယဲ ယမ့ၢ်န့ၢ်အီၤ ယမိၢ်လၢန့ၣ်ပာ်န့ၣ် အလီၤဂာ်စီၤ ယမ့ၢ်က့ၤလီၤလၢ Christmas New Year's န့ၣ်န့ၣ် ကန့ၢ်အီၤဘၣ်, ကန့ၣ်ထီၣ်လံပာ်န့ၣ်တၢ်ဂီၤ ထီဘိစမ့ၢ်နမၤစ့ၢ်ထီဘိန့ၣ်ဂၤနီၤ, ခဲ ဝံၤပီလံ စကမၤရ့ရ့နီၤ, ပကဟဲကွၢ်ဒီးတုၤလၢပဃိဝဲခီနီၤ, ကွၢ်ဒီးပဃိဝဲခီနီၤ ဒီပုၢ်ဝဲၢ်, ယကွၢ်နၤ ပံအံ ဒီးတၢ်ချံနီၤ, ခဲ ပတံၤတၢ်ခါန့ၣ်ဝံၤလံနီၤ, ခဲန့ၣ် ပက တၢ်လဲၤထီၣ်ဆါ, ကဘူၣ်လီၤထီနီၤ, လုထီၣ် ထီၣ်ပှဲၤဒုးလီၤ, ထီၣ်ပှဲၤဒုး, ထံချံကျါဂၤ, ထီၣ်ဆါကါကီဖီဖီ, ခါန့ၣ် ပကတဲလီၤထီၣ်ဆါနီၤ, အံၤ อาหารเท ပတ့လီၤဒီးတခါခီ ခါခီဖီဖီလီၤခီန့ၣ်နီၤ, မနၤခါန့ၣ်န့ၣ်, ယ့ ကဲထီၣ်ထီၣ်ဆါ, ဝါ, ထီၣ်ဝဲပယီၤခဲ, လါဝံၤဝံၤဒုး, ထီၣ်န့ၢ်အီၤတၢ်ကွံာ်အီၤလၢနံၤယဲ န့ၢ်အီၤလူ ครบห้าหมู่แน่นอนค่ะ อาหารหมูนะคะนี่ ที่เราต้มเมื่อคืนนะคะนี่ မုၢ်အၢဒၣ်ဟၢ ဘၣ်ကီထီခဲန့ၣ်ဒီးဆၣ်န့ၣ် อาหาร ဝံ เพเนาะ แกลบนะคะ ใส่แกลบแล้วก็อาหาร แล้วก็ใส่อาหารหมูที่เราต้มเมื่อวานนะคะ นี่ တ့ၢ်လီၤဒီး ထီဆါဒီးပတ့ၢ် ပဖီလီၤခီန့ၣ်နီၤအံၤ ထီၣ်ဝဲန့ၢ်အီၤတၢ်ဂ့ၤအံၤ, ကျဲကျီဧါ, ကျဲကျီ, ကျံကျံ ကျဲကျီ ကျဲကျီ, လူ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 , ကံကံန့ၣ် ကျံကျံဒုး, ကံကံန့ၣ် ဆိလီၤတၢ်ခဲဒုး, ဆိထီ, ဘၣ်ကါ, အခါန့ၣ်တ့ၢ်လီၤလၢ, ခဲခဲ ပကလဲၤ ဟဲဒိးထီဆၣ်နီၤ, ဒီးဆီၣ်နၤတခါ, ဆီၣ်န့ၣ်, ဒူကလီကျိ, ပကလဲၤဒိးထီနီၤ, ဒိးထီဆၣ် တဲညါ ပကဟဲကဲမဲာ်စံရံနီၤ, ဟဲဒိးထီဆၣ်, ใจเย็นๆ ใจเย็นๆ လူ, ဟဲတုၤ, ဝါ, ထီတၢ်မိၢ်ဆီလၢမ့ၢ်ဒံးအီၤ, အဆၣ်လံကဒိးထီနီၤ, ဝါ, ယဆိကမိၣ်တ့ၢ်လီၤဝဲ, ယတ့ၢ်လီၤတ့ၢ်ဆံးဘၣ်. တၢ်စံးကျိာ်တၢ်, တၢ်မၤအီၣ်ဘၣ်ကျိာ်စၢ်လံ. ใจเย็นๆ ขอชิแก ขอชิแก ဆံညါနဘီၣ်နစးလီၤ. အထံကျိာ် အံၤန့ၣ်ကဲထၢန့ၣ် တပန့ၢ်ပျၢ်မဲာ်ပျၢ်နးနီတမံၤဒံးဘၣ်. ပကဲဒီးဆိထီမ့ၤနီၤ, ထီဆၣ်နီၤ, ခံဒုဆံဆံ same size. အလံဘံကီ ခံဒုကီ အိၣ်ဒံးခံဒုဒံး, ခံဒုဒိၣ်တဲ, မၤစးလီၤကအီၣ်ဒီး, အဒိၣ်ဝဲကျါက့န့ၣ်, တၢ်မၤအီၣ်ဖးဒိၣ်အသးလၢမ့ၤနီၤ, တဲညါ ကဟဲကဲမဲာ်စံရံတၢ်လၢ တဘူၣ်လီၤထီနီၢ်ခီ, ဘူၣ်လီၤထီတဘျီ, တဲတဘျီ, လၢညါန့ၣ် ယဖံးဘူၣ်လီၤထီ ယလဲၤဘူၣ်လီၤကၠီက့ၤ, ယယမိၢ်ယပၢ်အိၣ်န့ၣ် တဘူၣ်ထီဘၣ်, တဘူၣ်ထီနီၢ်ခီဘၣ်ကန့ၣ်, ပဘူၣ်ထီန့ၣ်မုာ်က့ၤနီၤ, ငါဆီဝဲန့ၣ်ဟဲအီၣ်ဒီးဝဲဒဲး, ဆီဝဲန့ၣ်ဟဲအီၣ်ဂံၢ်ဝဲမ့ၢ်ဆ့ကဲ, Okay, ပကဘူၣ်လီၤထီ, ပဘူၣ်လီၤထီဝံၤလံနီၤ, ပကလဲၤဃိဒီးမ့ၤဘျီ, မ့ၤဘျီ, Okay, လဲၤဃိဃိမ့ၤဘျီ, ပကကူမ့ၤဘျီလီၤဘျီဒီး, ဆံညါ, နမၤတဘၣ်က့ၤန့ၣ်, တ့လီၤတုၤလၢအပှဲၤဂၤ, အံၤဂၤဘၣ်, ပတံၢ်အမ့ၤဘျီဝံၤ ဟဲကု, ဟဲကု, ဟဲကုလီၤပှၤဒ်ဒီး တ့တ့လီၤထံလၢပူၤ ลาลาลา တၢ်ကလၢာ်ကလၢာ် บรรยากาศคือได้มาก ဟဲတ့လီၤက့ၤထံနီၤ, ที่จริงนี่เนาะ ပဝဲ ပစးလဲၤပှ့ၤဂီၢ် ဒီးလဲၤကးထံမး ယမ့ၢ်လဲၤဃီၤဝဲဂီၢ်ခံဝီၤစၢဝီၤ ပညီလၢဆါတဂၤန့ၣ် အတအိးထီၣ်ဒံးကးဒီး တဲဝဲ အတအိးထီၣ်ဒံးကး ပတဲလီၤက့ၤလၢထံလိၤလိၤနီၤ မ့ၢ်တဲဘၣ်နီတမံၤ ပကအီၣ်แบบธรรมชาติနီၤ, ธรรมชาติန့ၣ်ဂ့ၤဃီလီၤ, နမ့ၢ်တဲလီၤစးလၢကးထံ, ကးထံ ပမ့ၢ်ပညီကီဒီး ပကိးလၢဃီစၢ်န့ၣ်မးနီၤ, ဃီစၢ်ထံန့ၣ်မး တဲလီၤလၢမ့ၤဘျီအပူၤန့ၣ် အဘဲမး အနမူန့ၣ် မ့ၢ်ဒီး တနံၤပတအိးထီၣ်ကးဒီး ပက မၤလၢ ธรรมชาติ ပမၤလၢ nature နီၤ, ဟံးလီၤလီၤလီၤနီၤ, ဟဲအိၣ်ဒီးစ့ၢ်ကီးနီၤ, တၢ်ဂုၤရၣ်နီၤဖဲ, ယကဟဲဒုးကွၢ်နၤလၢအရိၤပူၤ အရိၤပူၤန့ၣ် စူၤအီၤတၢ်နမူတၢ်နၢဆှီ, အဝဲန့ၣ်ဒုး တပှ့ၤအီၤလၢဝဲဘၣ်အံၤ, စူၤအီၤဒီးဝဲခဲလၢာ်, ကွၢ်ဟူပိာ်ဂ့ၤဂ့ၤယဲၢ်, ဂ့ၤတဂ့ၤတဂ့ၤ, ထဲဟူပိာ်နီၤအံၤ, လၢန့ၣ်ပှၤယစ့ဘၣ်ဒီး, စ့ဘၣ်ဒီးကဲကၠီထီၣ်ပှၢ်လံနီၤအံၤ လၢဟူပိာ်ခဲဂ့ၤဘၣ်, okay, ဂဲၤထၢဒ်န့ၣ်ပျၢ်မဲာ်ပျၢ်နါလၢၤဘၣ်နီၤ ကဒိးဂဲၤအံၤ, ဆံကဲန့ၣ် ပကဟဲအီၤ, မ့ၢ်ဘျီ, ဟဲအီၤစ့ၢ်ကီးမ့ၢ်ဘျီနီၤအံၤ, အံၤလီၤလၢအပူၤန့ၣ်မး အံၤအပူၤ, ဆူဒီးမူဖးဒိၣ်တဖၣ်, okay, ဟဲအီၤစ့ၢ်ကီးခီနီၤ, အခါန့ၣ် ปลากระป๋อง ปลากระป๋องอะไร အကဲ ဆီဖီဖီဒီးဘၣ်ကအၢ, အခါဒုးယၤဒီးတၢ်ခးဒီး ဟဲအီၤမ့ၢ်နီၤ, နအတိၢ်ခဲဒီးန့ၢ်အီၤဘၣ်လံနီၤ, တုၤဝဲလၢအီၤမ့ၢ်လံနီၤ ပကဟဲအီၤမ့ၢ်နီၤ ဟဲအီၤလီၤတၢ်ဖီဖီ, အဝဲန့ၣ်ပတဲတၢ်မီၢ်ပစးဒၣ်လဲာ်, တၢ်မီၢ်စးတၢ်ဖီဖီထီလၢအုၣ်အတိၢ်, မၤဒီးတနံၤ, ဟဲထီၣ်အီၤလၢမုၢ်စံးခံ, ပျၢ်, ဖီဖီ, တဲဒီးအံၤထီနီၣ်အုၣ်အတိၢ်အံၤ, ဘဲဘဲ ဆီဖီဖီဘၣ်ကအၢနီၤ ဘဲရၣ်, တညီမ့ၢ်ကျ့ၤစးကျ့ၤစးန့ၣ်, အီၣ်မ့ၢ်နီၣ်ဘျီဒီး ဘၣ်က့ၤလီၤဒီး, ငါဂဲၤထၢဖီဂ့ၤနီၤ ပဆီဘၣ်ဒိၣ်တဘ့ၣ်, အဖီဖီဂ့ၤဘၣ်နီၤ, တၢ်အီၣ်ဒီး, ဖီတဘ့ၣ်လီၤကဲ ဝံၤဝံၤန့ၣ် ဝဲဒုးကွၢ်နၤဘူးဘူး, ကျီဖျၢၣ်, အဖီဖီမ့ၢ်စံးဘီဒီးထီနီၣ်အုၣ်ဧါ, အတိၢ်န့ၣ်ကွံာ်ဧါ, ထီနီၣ်အုၣ်တိၢ်, my favorite, တပာ်ကအုၣ်ဧါ, ဘၣ်ဒီးဒုးဟီၣ်ဝီ တံၤဒါကွၢ်လၢကမ့ၢ်ဘျီန့ၣ်, အူအီၣ်လံဂၤ, ဝဲ, တံၤဒါကွၢ်အီၤတံၢ်, တကီၢ်တၢ်ဖီဖီခဲ, ဘဲဘဲ, အီၣ်တၢ်ဖီဖီမ့ၢ်ဘံၣ်ပကီၢ်ဒီးမ့ၢ်ဘျီလီၤ, ဟဲတၢ်ထံၣ်မ့ၢ်န့ၣ်အီၣ်ဒၣ်လီၤ, ဟဲအီၣ်မ့ၢ်နီၢ်လီၤတံၢ်နီၤ ကီၢ်ကမ့ၢ်စ့ၢ်ကီးနီၤ, တၢ်ကိၢ်လီၤဘီမုၢ်မး, ဝဲဒီးနီၣ်ဘံယၤ, နီၣ်ဘံယၤဒ်, တၢ်ကလၢစဲး, န့ၣ်ကီၢ်ကမ့ၢ်နီၤ, ထီနီၣ်အုၣ်အတိၢ်ဝဲတၢ်ဘှံးတဘှံးဒီးပဝဲတဲတမုၢ်နီၢ်ကဲလၢၤဘၣ်, ကီၢ်ကစးဒ်, ဒီးတၢ်ဖီဖီပှ့ၤ, တကွဲးစးခီနီၤ.